ယဆၢဂ့ၤဆၢဝါယပှၤကလုာ်ကညီဖိလၢဒုးလၢခိၣ်ချၢ ဒီတဖျၢၣ်ညါလီၤ. မ်သုကအိၣ်ဒီးတၢ်အိၣ်ဆူၣ်အိၣ်ချ့ဒီးတၢ်အီၣ်ကုၢ်အီပှဲၤလၢသုတၢ်အိၣ်မူအပူၤန့ၣ်တက့ၢ်. အဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် အတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးယသးအိၣ်ဟဲတဲဒီးဒုးနၢ်ဟူဒုးသ့ၣ်ညါ ယဒီပုၢ်ဝဲၢ်မူသကိး လၢတၢ်ဂ့ၢ်လၢအဘၣ်ဃးဒီး ဘှဲအဒူၣ်အကလုာ်ကလုာ်န့ၣ်လီၤ. ဒီးဘှဲအဒူၣ်အကလုာ်ကလုာ်အဝဲအံၤန့ၣ် ဘၣ်တၢ်ကွဲးအီၤလၢစီၤအီၤလါန့ၣ်လီၤ. ဒီးယဒီပုၢ်ဝဲၢ်သရၣ်သမါခိၣ်နၢ်သူၣ်က့သးပှၢ် အါဒံအါဂၤ ကနၢ်ဟူဘၣ်ဝဲ ကဖးဘၣ်ဝဲ ကအိၣ်ဝဲဒၣ်သ့သ့လံန့ၣ်လီၤ. ဘၣ်ဆၣ်ဒီး ယဒီပုၢ်ဝဲၢ်မူသကိး ကအိၣ်ဒံးဝဲဒၣ်တနီၤလၢ တနၢ်ဟူဘၣ်ဝဲဘၣ်အဃိ ယဟဲဒီး ယကတဲဒုးနၢ်ဟူအဝဲသ့ၣ် ဒ်သိးဒီးပကသ့ၣ်ညါက့ၤ ပပှၤကလုာ်အခီၣ်ထံးခီၣ်ဘိမ့ၢ် ပှၤတဒူၣ်ဃီတထၢဃီအဂ့ၢ်န့ၣ်လီၤ. ဒီးဘှဲအဒူၣ်အကလုာ်ကလုာ်အိၣ်ဝဲဒၣ်ပှဲၤဒူၣ်လဲၣ်န့ၣ် ယကဟဲတဲဒီးဒုးနၢ်ဟူယဒီပုၢ်ဝဲၢ် ဒ်သိးဒီးစီၤအီၤလါတၢ်ကွဲးအိၣ်ပာ်တ့ၢ်ဝဲအသိးန့ၣ်လီၤ. ဘှဲတၢတဒူၣ်န့ၣ်မ့ၢ်ဝဲဒၣ်ဘှဲဂီၤ, ဒီးဘှဲခံတဒူၣ်န့ၣ်မ့ၢ်ဝဲဒၣ်ဘှဲဝါ, ဒီးပှၤသၢဒူၣ်တဒူၣ်န့ၣ်မ့ၢ်ဝဲဒၣ်ဘှဲသူ, လွံၢ်ဒူၣ်တဒူၣ်န့ၣ်မ့ၢ်ဝဲဒၣ်ပတီၢ်, ယဲၢ်ဒူၣ်တဒူၣ်န့ၣ်မ့ၢ်ဝဲဒၣ်ဆီခိၣ်, ဃုဒူၣ်တဒူၣ်န့ၣ်မ့ၢ်ဝဲဒၣ်ကဲခိၣ်, ဒီးနွံဒူၣ်တဒူၣ်န့ၣ်မ့ၢ်ဝဲဒၣ်ကဲဘါ, ဒီးပှၤဃိးဒူၣ်တဒူၣ်န့ၣ်မ့ၢ်ဝဲဒၣ် press, ဒီးပှၤခွံဒူၣ်တဒူၣ်န့ၣ်မ့ၢ်ဝဲဒၣ် ယ့ပီၣ်, ဒီးပှၤအဒူၣ် 10 န့ၣ်မ့ၢ်ဝဲဒၣ် စယ့, ဒီးပှၤ 11 ဒူၣ်န့ၣ်မ့ၢ်ဝဲဒၣ် စံးစံး, ဒီး 12 ဒူၣ်တဒူၣ်န့ၣ်မ့ၢ်ဝဲဒၣ် ပနိ, ဒီး 13 ဒူၣ်တဒူၣ်န့ၣ်မ့ၢ်ဝဲဒၣ် မနူမနီန့ၣ်လီၤ. ဒီးဘှဲအဒူၣ်အကလုာ်ကလုာ်န့ၣ် ခဲလၢာ်န့ၣ် အိၣ်ဝဲဒၣ် 13 ဒူၣ်န့ၣ်လီၤ. ဘၣ်ဆၣ်ဒီးလၢယၤတဂၤန့ၣ် ယနၢ်ဟူဒီးယသ့ၣ်ညါန့ၣ် အိၣ်ဒၣ်ဘှဲဂီၤဒီးဘှဲဝါလီၤ. ဒီးဘှဲအဂၤသ့ၣ်တဖၣ်န့ၣ် ယတသ့ၣ်ညါဒီးယတနၢ်ဟူဘၣ်. ဘၣ်ဆၣ်ဒီးခဲက့ၤယဟဲဖးဒီး ယထံၣ်ဒီး ကလုာ်ဒူၣ်လၢအမ့ၢ်ဝဲဒၣ်ပတီၢ်, ကဲခိၣ်ကဲဘါ, ဒီးမနူမနီသ့ၣ်တဖၣ်န့ၣ် ပာ်ဝဲဒၣ်လၢ ဘှဲအဒူၣ်အကလုာ်ကလုာ်အကျါန့ၣ်လီၤ. ဒီးမ့မ့ၢ်လၢဘှဲအဒူၣ်အကလုာ်ကလုာ် ဘှဲအနီၢ်ကစၢ်ဒၣ်ဝဲန့ၣ် အဝဲကသ့ၣ်ညါလီၤ အတၢ်ဟဲလီၤစွဲလီၤသွဲၣ်ဒီး အခီၣ်ထံးခီၣ်ဘိန့ၣ် မ့ၢ်ဒၣ်ပှၤတဒူၣ်ဃီန့ၣ်လီၤ. ဒီးကယဲၢ်မ့ၢ်ဝဲဒၣ် ဘှဲအဒူၣ် 13 ကလုာ်အံၤန့ၣ် အဝဲသ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢတီအူအကျံစိးဒီး မုၢ်ထီၣ်တခီပၤ တုၤထီၣ်ထီၣ်ဘးလၢယိၤအကီၢ်န့ၣ်လီၤ. ဒီးကယဲၢ်မ့ၢ်ဝဲဒၣ် ဘှဲအဒူၣ်အထၢအကျါန့ၣ် ဘှဲဂီၤန့ၣ် မ့ၢ်ဝဲဒၣ်ဒူၣ်ဖးဒိၣ်တဒူၣ်လၢအအိၣ်ဒီးအထံအကီၢ်အလိၣ်အပၢ် ခဲအံၤ ဖဲငွေတောက်, နီၢ်ပလဲ, ကၠဲးဖိကၠံ, ကၠဲးဖိကလ့န့ၣ်လီၤ. ဘှဲဂီၤန့ၣ် မ့ၢ်လၢအဆူၣ်ဝဲဒၣ်ခိၣ်ဖၢၣ်ဂီၤအဃိ ပကိးလၢဘှဲဂီၤလီၤ. ပကိးစ့ၢ်ကီးလၢ ဘှဲမုၢ်ထီၣ်လီၤ. ဒီးပယီၤသ့ၣ်တဖၣ်န့ၣ် ကိးဝဲဒၣ်လၢ ဘှဲန့ၣ် လၢကယံာ်နံၣ်လီၤ. ဘှဲဂီၤအံၤ အိၣ်ဝဲဒၣ်လွံၢ်ကလုာ်, ဒီးမ့ၢ်စ့ၢ်ကီးဝဲ လါခိၣ်, လါကါ, မၢကီၢ်, ဒီးပနၢၤန့ၣ်လီၤ. ဒီးမ့မ့ၢ်လၢ ဘှဲပတီၢ်တကလုာ်န့ၣ် ပိာ်မုၣ်သ့ၣ်တဖၣ်န့ၣ် ဖဲအနီၢ်ဆံးဒံးအဆၢကတီၢ်န့ၣ် အဝဲသ့ၣ်န့ၣ် မၤန့ၢ်ဝဲဒၣ်တိၢ်ဘီဒီဘိ, ဆံးန့ၢ်ဝဲဒၣ်စုမုၢ်ဆၣ်တစဲးဖိဒီး အဝဲသ့ၣ်န့ၣ် ကွီဃာ်ဝဲဒၣ်အကိာ်ဘိ တဝီဝံၤတဝီ, တဝီဝံၤတဝီ, တုၤလၢအဒိၣ်ထီၣ်ဒီးအကိာ်န့ၣ် ကွီဃာ်ဒၣ်ဝဲလၢတိၢ်ဘီတုၤလၢအသံတစုလီၤ. ဒီးလၢအဝဲသ့ၣ်အကျါန့ၣ် အကိာ်ဒံးထီဒံးဂ့ၤဘၣ်အီၤ, ဒီးတနီၤနီၤန့ၣ် အကိာ်အထီအိၣ်ဝဲတထါအဘျဲၣ်ဒီး ကဲထီၣ်ဝဲဒၣ်လၢပှၤကညီထီကိာ်လီၤ. ပှၤမုၢ်နုာ်ဖိတဖၣ်န့ၣ် ဟဲကိးန့ၢ်အီၤဒီး က့ၤဒုးနဲၣ်ဝဲအပှၤမုၢ်နုာ်ဖိတဖၣ် ဒ်အမ့ၢ်တၢ်လီၤတိၢ်လီၤဆီတကလုာ်လၢတၢ်မၤန့ၢ်စ့အဂီၢ်လီၤ. ဒီးအဝဲအံၤမ့ၢ်ဝဲဒၣ် ယတၢ်ဟဲတဲဒီးဒုးနၢ်ဟူ ယဒီပုၢ်ဝဲၢ်မူသကိး လၢအဘၣ်ဃးဒီး ဘှဲအဒူၣ်အကလုာ်ကလုာ်, ဘှဲန့ၣ် အိၣ်ဝဲဒၣ် 13 ကလုာ် 13 ဒူၣ်န့ၣ်လီၤ. ဒီးလၢယတၢ်ဟဲတဲဝဲဒၣ် ဘှဲအဒူၣ်အကလုာ်ကလုာ်အဝဲန့ၣ် ယဒီပုၢ်ဝဲၢ်လၢမ့ၢ်တနၢ်ဟူဘၣ်ဝဲသ့ၣ်တဖၣ်န့ၣ် တဘျီအံၤဒီး ယနၢ်ပၢၢ်ဒီးသ့ၣ်ညါလၢ ယဒီပုၢ်ဝဲၢ်မူသကိးသ့ၣ်တဖၣ်န့ၣ် ကသ့ၣ်ညါဒီးနၢ်ဟူဘၣ်ဝဲဒၣ်လၢ ဘှဲန့ၣ် အိၣ်ဝဲဒၣ် 13 ကလုာ်န့ၣ်လီၤ. ဒီးခဲက့န့ၣ် ယကတဲပၠးစ့ၢ်ကီးဒီးတဲဒုးနၢ်ဟူ ယဒီပုၢ်ဝဲၢ်ဘၣ်ဃးဒီး ပှၤကညီအဒူၣ်အထၢအမံၤန့ၣ်လီၤ. ဒီးပှၤကညီအဒူၣ်အထၢအမံၤန့ၣ် အိၣ်ဝဲဒၣ်လၢ အမ့ၢ်ဝဲဒၣ် မိၢ်ထံး လီၤစၢၤဝဲဒၣ်လၢပှိၤ, ပၢ်ထံးဒီး လီၤစၢၤဝဲဒၣ်လၢစီၤန့ၣ်လီၤ. ဒီးပှၤကညီအဒူၣ်အထၢအမံၤ လၢအလီၤစၢၤဝဲဒၣ်လၢ မိၢ်ထံးတခီပၤ လၢအမ့ၢ်ဝဲဒၣ် မိၢ်ထံး လီၤစၢၤဝဲဒၣ်လၢပှိၤန့ၣ် ပှိၤအကလုာ်ကလုာ်, နီၣ်ဂံၢ်တၢန့ၣ် ပှိၤဘီကျီၢ်, နီၣ်ဂံၢ်ခံ ပှိၤပဒဲး, နီၣ်ဂံၢ်သၢ ပှိၤပအး, တအီၣ်သူၣ်, တီသူ, နီၣ်ဂံၢ်လွံၢ် ပှိၤမိၢ်ပှၢ်, နီၣ်ဂံၢ်ယဲၢ် ပှိၤထိၣ်ကံၣ်, နီၣ်ဂံၢ်ဃု ပှိၤစယဲၢ်စကီ, နီၣ်ဂံၢ်နွံ ပှိၤလ့ခိၣ်, နီၣ်ဂံၢ်ဃိး ပှိၤခမူၣ်, နီၣ်ဂံၢ်ခွံ ပှိၤလိၤလိၤ, နီၣ်ဂံၢ် 10 ပှိၤပလီၢ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှိၤအကလုာ်ကလုာ်အမံၤ လၢအလီၤစၢၤဝဲဒၣ်လၢ မိၢ်ထံးတခီပၤန့ၣ်လီၤ. ဒီးပကကွၢ်က့ၤစ့ၢ်ကီးဝဲဒၣ်လၢ ပၢ်ထံးလၢအလီၤစၢၤဝဲဒၣ်လၢစီၤသ့ၣ်တဖၣ်န့ၣ်လီၤ. စီၤအကလုာ်ကလုာ်, နီၣ်ဂံၢ်တၢန့ၣ် မ့ၢ်ဝဲဒၣ်စီၤပကူ, နီၣ်ဂံၢ်ခံန့ၣ် မ့ၢ်ဝဲဒၣ်စီၤမီၢ်နံၣ်ပှၢ်, နီၣ်ဂံၢ်သၢန့ၣ် မ့ၢ်ဝဲဒၣ်စီၤဝ့ၤဝီၤ, နီၣ်ဂံၢ်လွံၢ်န့ၣ် မ့ၢ်ဝဲဒၣ်စီၤဆဲးဆီ, ဒီးစီၤဆဲးဆီအံၤ ပယီၤကိးဝဲဒၣ်လၢ ဆံလီၤ. ပှိၤဒီးစီၤတဖၣ် ကိးအီၤလၢဆဲးတနီၤ, ဆီတနီၤ, ပှိၤမဲာ်ငီလီၤ. အဝဲသ့ၣ်အနီၢ်ကစၢ်တခီန့ၣ် ကိးလီၤဒၣ်အသးလၢစၢၤဂီၤ, မ့တမ့ၢ် စူၤ, ဒ်ပစံးတၢ်အသိး စီၤလီၤ. တကိးလီၤအသးလၢ ဆဲးဒီးဆီဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤကညီအဒူၣ်အထၢအမံၤ လၢအမ့ၢ်ဝဲဒၣ် မိၢ်ထံး လီၤစၢၤဝဲဒၣ်လၢပှိၤအမံၤ, ဒီးပၢ်ထံး လီၤစၢၤဝဲဒၣ်လၢစီၤအမံၤန့ၣ်လီၤ. ဒီးဖဲဖဲအံၤန့ၣ် ပကထံၣ်ဘၣ်စ့ၢ်ကီး ပှိၤဒီးစီၤ လီၤစၢၤဝဲဒၣ်လၢ ဘှဲထီၣ်ခိၣ်, စံးတၢ်န့ၣ် မ့ၢ်ဝဲဒၣ်လၢပှိၤဒီးစီၤန့ၣ် ဟံးန့ၢ်လီၤအသးဒီး အဖိလၢအအိၣ်ဖျဲၣ်လီၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်လၢ ပှိၤကးပြါ, စီၤကးပြါ, ကဲထီၣ်ဝဲဒၣ်လၢ ဘှဲထီၣ်ခိၣ်န့ၣ်လီၤ. ဒီး ဘှဲအကလုာ်ကလုာ် ဒ်ပနၢ်ဟူဘၣ်လၢအဖီခိၣ်အသိးန့ၣ် အိၣ်ဝဲဒၣ် ဘှဲဂီၤ, ကရံၣ်နံၣ်, ဘှဲဝါ, ယပံး, ဒီး ဘှဲသူ, လဲၤမဲာ်, ပဒီၣ်, ဆီခိၣ်, ကဲခိၣ်, ကဲဘါ, ဖြဲး, စယ့, စံးစံး, မနိ, မနုၤပနီသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဘှဲအကလုာ်ကလုာ် လၢအလီၤစၢၤဝဲဒၣ်လၢ ပှိၤဒီးစီၤ ကဲထီၣ်က့ၤဝဲဒၣ်လၢ ဘှဲထီၣ်ခိၣ်သ့ၣ်တဖၣ်အဒူၣ်အကလုာ်ကလုာ်န့ၣ်လီၤ. ဒီးလၢပှိၤအဒူၣ်ကလုာ်ကလုာ်အကျါန့ၣ် လၢအကျါတဒူၣ်န့ၣ်မ့ၢ်ဝဲဒၣ် ပှိၤလိၤလိၤန့ၣ် အိၣ်စ့ၢ်ကီးဝဲအါဒူၣ် ဒ်အဖီလာ်အိၣ်ဖျါဝဲဒၣ်အသိးန့ၣ်လီၤ. နီၣ်ဂံၢ်တၢန့ၣ် မ့ၢ်ဝဲဒၣ် လံာ်ဆူ, လံာ်ဆီ, နီၣ်ဂံၢ်ခံန့ၣ် မ့ၢ်ဝဲဒၣ် လါဟူၣ်, မူစိ, နီၣ်ဂံၢ်သၢန့ၣ် မ့ၢ်ဝဲဒၣ် ကွံ, လါဟူစံာ်, နီၣ်ဂံၢ်လွံၢ်န့ၣ် မ့ၢ်ဝဲဒၣ် အခၣ်ကီး, ဒီးနီၣ်ဂံၢ်ယဲၢ်န့ၣ် အကိး, နီၣ်ဂံၢ်ဃုန့ၣ် လိၤလိၤ, မၠဲၣ်, နီၣ်ဂံၢ်နွံန့ၣ် လၢဝး, ကဝၢ်, နီၣ်ဂံၢ်ဃိးန့ၣ် မ့ၢ်ဝဲဒၣ် ကးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှိၤအကျါတဒူၣ်လၢအမ့ၢ်ဝဲဒၣ် ပှိၤလိၤလိၤန့ၣ် အဝဲသ့ၣ်အိၣ်စ့ၢ်ကီးဝဲ အါဒူၣ်ဒ် ယတဲဒီးဒုးနၢ်ဟူ ယဒီပုၢ်ဝဲၢ် ဒ်စီၤအၤလးအတၢ်ကွဲးအိၣ်ပာ်ဝဲဒၣ်အသိးန့ၣ်လီၤ. ဒီးဖဲဖဲအံၤန့ၣ် ပကကွၢ်က့ၤစ့ၢ်ကီးဝဲဒၣ်လၢ စီၤအဒူၣ်အကလုာ်ကလုာ်, စီၤန့ၣ်အိၣ်ဝဲဒၣ်လွံၢ်ဒူၣ်လီၤ. ဒီးလၢစီၤအကျါတဒူၣ် လၢအမ့ၢ်ဝဲဒၣ် စီၤဆဲးဆီန့ၣ် အိၣ်ဝဲဒၣ်အါဒူၣ် ဒ်အဖီလာ်အံၤအသိးလီၤ. စီၤအဒူၣ်အကလုာ်အမံၤ, နီၣ်ဂံၢ်တၢန့ၣ် မ့ၢ်ဝဲဒၣ် ဆီထူကံကၠီၣ်, နီၣ်ဂံၢ်ခံန့ၣ် ဆီကလံၤထံး, ဆီကလံၤထံးန့ၣ် အိၣ်ဝဲဒၣ် ဆီ, ဆီဘိၣ်, ဆီဘူၣ်, ယံာ်တူၣ်, ခမံ, ခနူ, သး, တီၢ်သး, တဲာ်နဲၣ်, မၤဟါ, ဒီးနီၣ်ဂံၢ်သၢ လၢအမ့ၢ်ဝဲဒၣ် ဆီခၢၣ်သး, တစံၣ်, ယၤဟီၣ်, နကီ, ဝဲၤနိ, ကွါလၢ်, ဘီစံၣ်သလါ, မဟါ, ယိၤကွါ, စံတီၣ်, လဲၤယိ, ယိထိ, အမ့ၢ်ဝဲဒၣ်ဆီအဒူၣ်လၢအအိၣ်ဆိးဝဲဒၣ်လၢတၢ်ခၢၣ်သး, ဒီးနီၣ်ဂံၢ်လွံၢ် ဆီလၢအအိၣ်ဆိးဝဲဒၣ်လၢကလံၤစိး, သးဒိ, တဒိ, ဆံယံာ်, နွံတံ, ယိ, ကါဟီၣ်, ဆီတဲာ်, နၤဂၤ, ဒီးကဆံးသ့ၣ်တဖၣ်န့ၣ်လီၤ. ဒီးအဝဲအံၤမ့ၢ်ဝဲဒၣ် ဆီအကလုာ်ကလုာ်အမံၤ လၢဆီသ့ၣ်တဖၣ်န့ၣ် အိၣ်ဆိးဝဲဒၣ်လၢကလံၤထံးအဒူၣ်အမံၤ, ဒီးတၢ်ခၢၣ်သးအမံၤ, ဒီးဆီလၢအအိၣ်ဆိးဝဲဒၣ်လၢကလံၤစိးသ့ၣ်တဖၣ်အမံၤန့ၣ်လီၤ. ဒီးလၢဆီအဒူၣ်အထၢအကျါ လၢအကျါတဒူၣ် ဆီလၢအအိၣ်ဆိးဝဲဒၣ်လၢကလံၤစိး ကဆံးအဒူၣ်န့ၣ် အိၣ်ဝဲဒၣ်အါဒူၣ်ဒ်အဖျါလၢအဖီလာ်အံၤအသိးလီၤ. ကဆံးအဒူၣ်အမံၤ လၢအမ့ၢ်ဝဲဒၣ် စဆံး, တဆံး, လါစံ, မစူ, ပဲသၣ်သ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ယတၢ်ဟဲတဲဒီးဒုးနၢ်ဟူယဒီပုၢ်ဝဲၢ်လၢခံတစိၤ လၢအဘၣ်ဃးဒီး ပပှၤကလုာ်ကညီဖိ လၢပိာ်ဒီးစီၤ ဟဲလီၤဝဲဒၣ်တဆီတဆီ, ဒီးလၢခံန့ၣ် အါထီၣ်ဝဲဒၣ်တဒူၣ်တဒူၣ် ဒ်အဖျါလၢအဖီခိၣ်အံၤအသိး, ဒ်စီၤအီၣ်လးအတၢ်ကွဲးအိၣ်ဖျါဝဲဒၣ်အသိးန့ၣ်လီၤ. ဒီးစီၤအီၣ်လးအတၢ်ကွဲးဆူညါတကုာ်န့ၣ် စံးဝဲဒၣ်ဒ်လီၤ. လၢအခီၣ်ထံးခီၣ်ဘိန့ၣ် ပှၤကညီအထူအထံးန့ၣ် မ့ၢ်ဒၣ်ထဲပှၤတဒူၣ်ဃီဧိၤလီၤ. ဘၣ်ဆၣ်ဒီးတုၤမ့ၢ်အဝဲသ့ၣ်သ့ၣ်တဖၣ်န့ၣ် လီၤမုၢ်ပြံပြါဆူတၢ်လီၢ်အပူၤအတီၢ်ဒီး တုၤမ့ၢ်အဝဲသ့ၣ်တဖၣ်အိၣ်ယံာ်ထီၣ်ဒီး တဖုဒီးတဖု တဒူၣ်ဒီးတဒူၣ်န့ၣ် အကျိာ်န့ၣ် လီၤရၢၢ်ဒီး တနၢ်ပၢၢ်လိာ်က့ၤအတၢ်စံးတၢ်ကတိၤဘၣ်ဒီး ကဲထီၣ်က့ၤဝဲဒၣ်လၢပှၤအါဒူၣ်အါထၢဒီး ဆိကမိၣ်ဝဲလၢ အမ့ၢ်ဝဲဒၣ်ပှၤလီၤဆီတကလုာ်ဒီး တမ့ၢ်ဘၣ်ပှၤဒီဘူးဒီတံၢ် ဒီးတမ့ၢ်ဘၣ်လၢ ပှၤလၢအဟဲလီၤစၢၤလၢ ပှၤတဒူၣ်ဃီတထၢဃီန့ၣ်ဘၣ်. ဘၣ်ဆၣ်ဒီး တုၤမ့ၢ်အအဲၣ်ဒိးန့ၢ်မါ ဒီဒိၣ်လိာ်အသးဒီး ညီနုၢ်ဂံၢ်ထီၣ်ဒွးထီၣ်ဝဲဒၣ်အထူအထံးဒီး ဒိဝဲဒၣ်လၢထါ ဒ်အဟဲလၢအဖီလာ်အံၤအသိးန့ၣ်လီၤ. မိၢ်တူၢ်လၢပျၢၤလီၤနွံခီ, ပၢ်ကီလၢပျၢၤလီၤနွံခီ, လီၤလၢပှိၢ်လၢစီၤတနီၤ, လီၤလၢစီၤလၢပှိၢ်တနီၤ, ထိၣ်က့ၤတဲာ်က့ၤပၢၤတခီ, နွံခီပဒွးတခီခီ. ဒီးထါအခီပညီန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ပမိၢ်ပပၢ်လၢပျၢၤန့ၣ် ထီၣ်ဖိဝဲဒၣ်အဖိနွံဂၤလီၤ. ကဲထီၣ်ဝဲဒၣ်လၢပှိၢ်တနီၤ စီၤတနီၤဝံၤ ပှိၢ်ဒီးစီၤအဖိတဖၣ်န့ၣ် န့ၢ်မါန့ၢ်ဝၤဒီး ထီၣ်ဖိအဖိတဖၣ်ကဲထီၣ်က့ၤဝဲဒၣ်လၢ ထီၣ်ခိ ပှိၢ်ဒီးစီၤကးပြါ တသ့ၣ်ညါသ့ၣ်ခိၣ်လိာ်အသးလၢၤဘၣ်. ပှၤကညီအလုၢ်အလၢ်အံၤ တုၤမ့ၢ်အန့ၢ်မါဒီဒိၣ်န့ၣ် ညီနုၢ်န့ၣ် အဝဲသ့ၣ်တဖၣ်န့ၣ် ဂံၢ်ထီၣ်ဒွးထီၣ်ဝဲဒၣ်အထူအထံးလၢ အဝဲသ့ၣ်အဟဲလီၤစၢၤလီၤသွဲၣ် တထူၣ်ဘၣ်တထူၣ် တစိၤဘၣ်တစိၤလီၤ. အဃိတုၤမ့ၢ်ပဂံၢ်ထီၣ်ဒွးထီၣ်ပထူပထံးန့ၣ် ပမ့ၢ်ဒွးလၢ မိၢ်ထံး မိၢ်အစၢၤမ့ၢ်ဂ့ၤ, ပမ့ၢ်ဒွးလၢ ပၢ်အထံး ပၢ်အစၢၤမ့ၢ်ဂ့ၤ, တခီဂ့ၤတခီဂ့ၤန့ၣ် ပသ့ၣ်ညါလၢ ပမ့ၢ်ပှၤဒီဘူးဒီတံၢ် လၢအလီၤစၢၤဝဲဒၣ်လၢ ပှၤတဒူၣ်ဃီတထၢဃီန့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိန့ၣ် ပမိၢ်ပပၢ်စံးဝဲဒၣ်ဒ်အံၤလီၤ. လၢပဝဲပှၤကညီတကလုာ်န့ၣ် ပအါထီၣ်ဂီၢ်ထီၣ်ဒီး ပလီၤမုၢ်ပြံပြါသကုၤထံသကုၤကီၢ်ဒီး ဒ်သိးဒီး ပဝဲသ့ၣ်ပကသ့ၣ်ညါလိာ်က့ၤပသးန့ၣ် ပကဘၣ်ဒွးဒီးဃဲၤက့ၤပထူပထံး ပမိၢ်အထံး ပပၢ်အထံးဒီး အဝဲသ့ၣ်န့ၣ်မၤဝဲဒၣ်လၢထါဒ်အံၤလီၤ. ချၢဒိၣ်အဒ့သယၣ်ယံၤ, ဃီဒိၣ်အဒ့သယၣ်ယံၤ, လူၤဃဲၤက့ၤပမိၢ်အထံး, လူၤဃဲၤက့ၤပပၢ်အထံး. ဒီးထါအခီပညီန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ပှၤကညီအဒိၣ်အထၢတဖၣ် လီၤဖးဆူထံယံၤကီၢ်ယံၤ အါအါဂီၢ်ဂီၢ်ဒီး ဘၣ်ဒွးဃဲၤနၢ်ပၢၢ်လိာ်က့ၤ အထူအထံး ဒ်သိးဒီး ပကသ့ၣ်ညါလၢ ပမ့ၢ်ဝဲဒၣ်ပှၤတဒူၣ်ဃီတထၢဃီလီၤ. ဒီးယတၢ်ဟဲတဲဝဲဒၣ် ပပှၤကလုာ်ကညီဖိ လၢအမ့ၢ်ဝဲဒၣ် မိၢ်ထံဒီးပၢ်ထံ ဒီးဘှဲအထံးသ့ၣ်တဖၣ်အံၤန့ၣ် ယဒီပုၢ်ဝဲၢ်သရၣ်သမါလၢ အတနၢ်ဟူဝဲသ့ၣ်တဖၣ် မ့ၢ်နၢ်ဟူဘၣ်ဝဲန့ၣ် ကကဲထီၣ်စ့ၢ်ကီး တၢ်ဂံၢ်တၢ်ဘါ ဖးဒိၣ်ဖးဒိၣ်တခါန့ၣ်လီၤ. လၢယတၢ်ဟဲတဲအဝဲအံၤန့ၣ် ယနီၢ်ကစၢ်စ့ၢ်ကီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ ပသ့ၣ်ညါက့ၤဝဲဒၣ် တၢ်အခီၣ်ထံးခီၣ်ဘိန့ၣ် ပမ့ၢ်ဒၣ်ပှၤတဒူၣ်ဃီ တထၢဃီ တကလုာ်ဃီန့ၣ်လီၤ. ပိာ်မ့ၢ်ဂ့ၤ, စီၤမ့ၢ်ဂ့ၤ, ဘှဲမ့ၢ်ဂ့ၤ, ဒီးကလုာ်အဂၤန့ၣ် ပမ့ၢ်ဒၣ်ပှၤတဒူၣ်ဃီတထၢဃီလီၤ. ဒီးအလီၢ်အိၣ်စ့ၢ်ကီးဝဲဒၣ်လၢ ပှၤတဒူၣ်ဒီးတဒူၣ်န့ၣ် ပကဃုက့ၤ ပထူပထံး ပတၢ်စံၣ်စိၤဒီး ထိၣ်က့ၤတဲာ်က့ၤဝဲဒၣ် ပတၢ်ဟဲလီၤစၢၤလီၤသွဲၣ်ဒီး လၢခံဒီး ပမ့ၢ်သ့ၣ်ညါက့ၤဝဲဒၣ် ပတၢ်စံၣ်စိၤဒီး ပခီၣ်ထံးခီၣ်ဘိန့ၣ် ပကအိၣ်ဃူအိၣ်ဖိးက့ၤဒီး ပကကဲထီၣ်က့ၤဝဲဒၣ် ဒူၣ်ကလုာ်ဖးဒိၣ်တဒူၣ်လၢပကအိၣ်ဒီးပထံပကီၢ် ပကအိၣ်ဒီးပလိၣ်ပပာ်န့ၣ်လီၤ. အဝဲမ့ၢ်ဝဲယတၢ်ဟဲတဲအံၤန့ၣ် ကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. မ်တၢ်တံၤတၢ်တီအကစၢ်န့ၣ် ကအံးလီၤကွၢ်ကွၢ်လီၤဝဲဒၣ် ယမိၢ်ယသကိးမ့ၢ်ဂ့ၤ, ယဒီပုၢ်ဝဲၢ်, ယသးသမါ ခိၣ်နၢ်သူၣ်က့သးပှၢ် ခဲလၢာ်ခဲဆ့ လၢသုတၢ်အိၣ်မူအပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.